ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ, နၤလၢအဂ့ၤ, ယပှၤကလုာ်ကညီဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, ခိၣ်နၢ်သရၣ်သမါ လၢဂဲၤဆၢထၢၣ်ဒီးဂဲၤလိာ်ဒီးလၢအပှၤကလုာ်ဂီၢ်တီတီလိၤလိၤသ့ၣ်တဖၣ်ခဲလၢာ်, ယွၤတၢ်ဆိၣ်ဂ့ၤအါကလီၤဘၣ်လၢပဝဲကညီဖိ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ပတၢ်ဆၢဂ့ၤဆၢဝါဘၣ်လိာ်သးန့ၣ်လီၤ. ဒီးတကတီၢ်ညါအံၤန့ၣ် ယသးအိၣ်ဟဲ ကတိၤဟ့ၣ်ဂံၢ်ဟ့ၣ်ဘါဒီးစံးဘျုးဘၣ်က့ၤဝဲဒၣ် ယပှၤကလုာ် ကညီဖိလၢရၤလီၤသးလၢဟီၣ်ခိၣ်ချၢခဲလၢာ်, ဒီးခိၣ်နၢ်သရၣ်သမါ ပှၤမၤသကိးတၢ်ဖိသ့ၣ်တဖၣ်ကိးဂၤဒဲး, ယသးအိၣ်စံးဘျုးဘၣ်သုလၢ ဖဲ 7 လါဘၣ် 7 သီ 2023 အနံၤန့ၣ် ယဟဲကတိၤလီၤတၢ်တဆံးတက့ၢ် ယပာ်ဖျါထီၣ်ဝဲဒၣ် တၢ်ဟဲဟ့ၣ်ဂံၢ်ဟ့ၣ်ဘါလိာ်သးဒီး တၢ်ဟဲပာ်ဖျါထီၣ်က့ၤလၢတၢ်သုးလီၢ်သုးကျဲ အတၢ်ရဲၣ်တၢ်ကျဲၤလီၤဖျဲးဝဲဒၣ် တပတီၢ်ဝံၤတပတီၢ်ဒီးတၢ်ဆၢကတီၢ် အိၣ်လၢယဂီၢ်လၢ ယကကတိၤလီၤတၢ်ဟ့ၣ်ဂံၢ်ဟ့ၣ်ဘါတၢ်မ့ၢ်ဂ့ၤန့ၣ် တၢ်ဆၢကတီၢ် ချၢလၢယကတဲလီၤတၢ်လံအဃိဒီး ယဟဲကတိၤလီၤဒီးဟ့ၣ်ဂံၢ်ဟ့ၣ်ဘါက့ၤတၢ် ယပှၤမၤသကိးတၢ်ဖိသ့ၣ်တဖၣ်ဒီးယပှၤကညီ ပှၤကလုာ်လၢအကွၢ်တၢ်လၢကလံၤကျါသ့ၣ်တဖၣ်, ယထံၣ်ဘၣ်လၢပှၤဟဲကွၢ်ယတၢ်အိၣ်ဒီဒူၣ်, ဒီးပှၤဟဲ like သ့ၣ်အိၣ်ဒီဒူၣ်, ဒီးပှၤဟဲ comment သ့ၣ်အိၣ်ဝဲဒၣ်ဒီဒူၣ်, ပှၤဟဲ comment ယၤန့ၣ် ယဆဲးကွၢ်န့ၣ် အိၣ်ဝဲဒၣ်အဂၤ 33 ဂၤ တစှၤဘၣ်. လၢပှၤ 33 ဂၤအကျါန့ၣ် ပှၤလၢအဟဲ comment ယၤ တဒ်သိးဒီး ပှၤလၢအဂုၤအဂၤဘၣ်န့ၣ် အိၣ်တဂၤ အိၣ်တဂၤန့ၣ် ယပာ်ပနီၣ်အီၤလၢပှၤဝဲန့ၣ်န့ၣ်မ့ၢ်ဒၣ်ဒုၣ်ဒါအပှၤ, မ့တမ့ၢ်ဘၣ်ဃီဒီး ဒုၣ်ဒါ မ့မ့ၢ်ဒုၣ်ဒါအပှၤ မ့မ့ၢ်ပပှၤကညီဘၣ်သးကဲဒုၣ်ဒါအပှၤဃီဒီး ယနၢ်ပၢၢ်လၢ ယပာ်ပနီၣ်အီၤလၢပှၤဝဲန့ၣ်န့ၣ် ဘၣ်သးကဲဝဲဒၣ်ကုၢ်, ဘၣ်သးကဲဝဲဒၣ်ကုၢ်. မ့မ့ၢ်ပှၤအဝဲဒၣ် 22 ဂၤန့ၣ် မ့ၢ်ပှၤလၢအဲၣ်အပှၤကလုာ် ဒီးမ့ၢ်ပှၤလၢအလီၤကီဘၣ်အထံသဘျ့ ကီၢ်သဘျ့ လီၤကီဘၣ်ကညီအကီၢ် ဒီးဟဲဟ့ၣ်ဂံၢ်ဟ့ၣ်ဘါယၤလၢတၢ်ကတိၤလၢအမုာ် ဒီးတၢ်ပနီၣ်လၢအဂ့ၤ, မ့မ့ၢ်ဒၣ် ပှၤလၢအဝဲတဂၤခီန့ၣ် ဟဲဟ့ၣ်ယၤတၢ်ပနီၣ်ခီန့ၣ် ဟဲ comment ယၤခီန့ၣ် အဝဲအတဂ့ၤဘၣ် တဲဝဲဒၣ်လၢ KTLA န့ၣ် မ့ၢ်တဲသးခီန့ၣ် ဒီလီၤတဲဝဲဒၣ် KTLA န့ၣ် ဒီလီၤတဲဝဲဒၣ် stop talk တဲဝဲဒၣ် အဝဲဒၣ်လၢအံၤ ပှၤတဂၤအံၤ comment တဂၤလၢ comment ဝဲလွံၢ်ခါ ပှၤတဂၤအံၤန့ၣ် ယပာ်ပနီၣ်အီၤလၢမ့ၢ်ဝဲဒၣ် ဒုၣ်ဒါအပှၤ မ့တမ့ၢ်ဘၣ်ဃီန့ၣ် မ့မ့ၢ်ပှၤကညီဖိသၢပျၢၤဃီန့ၣ် မ့ၢ်ဒၣ်ပှၤလၢအဝဲန့ၣ် အခိၣ်နူာ်တမၤတၢ်မၤဘၣ် မ့တမ့ၢ်ဘၣ်ဃီန့ၣ် ဘၣ်သးကဲကုၢ် မ့မ့ၢ်လၢအဝဲ အဂၤသ့ၣ်တဖၣ်ခီန့ၣ်န့ၣ် မ့ၢ်ဒၣ်ပှၤလၢ အဲၣ်အပှၤကလုာ် ဒီး သ့ၣ်ညါတၢ်မ့ၢ်တၢ်တီ ဒီးလီၤကီဘၣ် ထံသဘျ့ကီၢ်သဘျ့ လီၤကီဘၣ်ဝဲလၢကညီအိၣ်ဒီးအကီၢ် ယပာ်ပနီၣ်အီၤဒ်န့ၣ်လီၤ. လၢတၢ်န့ၣ်အဃိဒီးပှၤလၢအဟဲကွၢ် ယတၢ်ကစီၣ်ဒီဒူၣ်ဒီထၢညါဒီးပှၤလၢအဟဲ like ဝဲဒၣ်န့ၣ် အိၣ်ဝဲဒၣ်အဂၤ 200 ဘျဲၣ် 251 ဂၤ ဒီး comment ဝဲဂၤန့ၣ် အိၣ်ဝဲဒၣ် 33 ဂၤ လၢ 33 ဂၤအကျါန့ၣ် comment ဝဲဒၣ်လၢ အခီပညီအတလီၤကီဘၣ်ကညီအကီၢ်ဘၣ် ဘၣ်သးကဲကုၢ်န့ၣ်အိၣ်တဂၤ မ့မ့ၢ်လၢအဝဲအဂၤ 22 ဂၤန့ၣ် ယသးအိၣ်ဟ့ၣ်ဂံၢ်ဟ့ၣ်ဘါဒီးဆၢဂ့ၤဆၢဝါဘၣ်က့ၤဝဲဒၣ်နသုလၢ ယွၤအတၢ်ဆိၣ်ဂ့ၤအါ ကလီၤဘၣ်လၢသုလိၤ သုကမၤန့ၢ်အီၣ်ကဲပူၤဒုၣ်ပူၤဒါ ဖဲသုလဲၤတပူၤလၢ်လၢ် ဖဲသုမၤတၢ်တတီဂ့ၤတတီန့ၣ် တၢ်သူၣ်ဖှံသးညီဒီးတၢ်သူၣ်ခုသးခုဒီးတၢ်အိၣ်ဆူၣ်အိၣ်ချ့ ကပီၤသုခံထီဘိ မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးတကးဘၣ်န့ၣ် ပှၤလၢအဟဲ like တၢ်သ့ၣ်တဖၣ်မ့ၢ်ဂ့ၤ, ဒီးပှၤလၢအဟဲကွၢ်တၢ်သ့ၣ်တဖၣ်မ့ၢ်ဂ့ၤန့ၣ် သုမ့ၢ်တ comment ဘၣ်နာ်က့န့ၣ် ယနၢ်ပၢၢ်လၢ ပတၢ်ထံၣ်ပတၢ်လိၣ်ဘၣ် ပတၢ်မိၣ်န့ၢ်သးလီမ့ၢ်ဒၣ်တၢ်တမံၤဃီလီၤ. လၢတၢ်န့ၣ်အဃိဒီး ယွၤတၢ်ဆိၣ်ဂ့ၤအါ ကလီၤဘၣ်စ့ၢ်ကီးလၢသုလိၤကိးဂၤဒဲး မ့ၢ်ယတၢ်ဆၢဂ့ၤဆၢဝါဘၣ်သုန့ၣ်လီၤ. ဒီးမ့မ့ၢ်ပှၤလၢအဟဲ comment တၢ်လၢ တဲဝဲဒၣ် KTLA န့ၣ် ဒီလီၤ ဒီး ပတၢၢ်ဝဲန့ၣ်တၢ်တဲဒၣ်ဝဲဒၣ် တဂၤခီန့ၣ်န့ၣ် ကွၢ်ဖဲတၢ်ကြၢးဒီးအီၤဒီး ကစၢ်ယွၤကဟ့ၣ်သါဒၣ်ဝဲအီၤန့ၣ် ယဆၢဂ့ၤဆၢဝါအီၤဒ်န့ၣ်လီၤ. လၢတၢ်န့ၣ်အဃိဒီး လၢအဝဲအတၢ် comment ဖီခိၣ် stop talk တဲဝဲဒၣ် အခီပညီန့ၣ် ပာ်ပတုာ်ကွံာ် နတၢ်စံးတၢ်ကတိၤန့ၣ် တၢ်လၢယအဲၣ်ဒိးစံးဆၢဂ့ၤခီန့ၣ်ဒ်အံၤ, ဖဲဒၣ်ကညီတၢ်သဘျ့ ကညီတန့ၢ်အကီၢ်ဒံးဘၣ်အဆၢကတီၢ်အံၤန့ၣ် ပပာ်ပတုာ်ပတၢ်စံးတၢ်ကတိၤ ပပာ်ပတုာ်ပတၢ်ဂဲၤလိာ်တသ့ဘၣ်. တၢ်လီၢ်ဖဲကီၢ်သူလ့ၤသုးမုၢ်ဒိၣ်ယီၢ်လီၤအလီၢ်န့ၣ် ကီၢ်သူလ့ၤသုးမုၢ်ဒိၣ်န့ၣ် ကဘၣ်မူထီၣ်ဝဲဒၣ်ဖဲန့ၣ်လီၤ. အဝဲန့ၣ်မၤဒီး ပကန့ၢ်ဘၣ်က့ၤ ပတၢ်ခွဲးတၢ်ယာ် ဒီးပကဂဲၤလိာ်သကိးဒီး ပကန့ၢ်ဘၣ်က့ၤ ပတၢ်ခွဲးတၢ်ယာ်ဒီး အါန့ၢ်မးဒီး ပကထံၣ်ဘၣ်က့ၤဝဲဒၣ်လၢ ကညီန့ၣ်အိၣ်ဒီးအကီၢ်န့ၣ်လီၤ. ပမ့ၢ်တမၤအီၤဒ်န့ၣ်ဘၣ်ဒီး ပထံၣ်ဘၣ်ကညီအိၣ်ဒီးအကီၢ်တသ့ဘၣ်. လၢတၢ်ကတိၤဟ့ၣ်ဂံၢ်ဟ့ၣ်ဘါဒီးစံးဘျုးက့ၤပှၤလၢအဟဲကွၢ်ယတၢ်ကစီၣ်မ့ၢ်ဂ့ၤ, ဒီးအဟဲ like ဝဲမ့ၢ်ဂ့ၤ, ဒီးအ comment ဝဲမ့ၢ်ဂ့ၤသ့ၣ်တဖၣ်န့ၣ် ယသးအိၣ် ပာ်ဖျါဒီးယတၢ်ထံၣ်တခါဒ်အံၤ, တၢ်ပၢၢ်ဆၢအတၢ်လဲၤကျဲ 73 နံၣ် 74 နံၣ်ဝံၤအံၤန့ၣ် ပှၤလၢအတီခိၣ်ရိၣ်မဲ ပှၤလၢဘၣ်မူဘၣ်ဒါဖးဒိၣ်ဒ်အမ့ၢ်ဝဲဒၣ် ဒ်သိးဒီးဖုသုးခိၣ်ကျၢၢ်ကၠီၣ်နံၣ်မ့ၢ်ဂ့ၤ, ဖုသုးခိၣ်ကျၢၢ်ဘီကၠီၣ်ဟဲမ့ၢ်ဂ့ၤန့ၣ် တဘျီတခီၣ်န့ၣ် တၢ်ဆိကမိၣ်ဟဲနုာ်လီၤလၢယခိၣ်နူာ်ပူၤဒ်သိးဒီး လၢအဝဲသ့ၣ်အတၢ်မၤအပူၤန့ၣ်ဒ်သိးဒီး ကဆိကမိၣ်ထီၣ်ဝဲဒၣ် တချုးယသံဒံးဘၣ်အံၤန့ၣ် ယဆၢထံၣ်ဘၣ်လၢကညီဖိအံၤအိၣ်ဒီးအကီၢ်လီၤန့ၣ် မ့ၢ်ဆိကမိၣ်ဘၣ်ဝဲတဘျီဘျီဂၤသ့ၣ်ညါဘၣ်. ဘၣ်မနုၤလဲၣ်န့ၣ် အဝဲသ့ၣ်နုာ်လီၤမၤတၢ်လၢအ သူၣ်ဘီၣ်သးစၢ်ခါတုၤဒၣ်လဲာ်ခဲခဲအံၤန့ၣ် တၢ်လဲၤကျဲသ့ၣ်တဖၣ်န့ၣ် တလဲၤသး ဒ်သိးပမ့ၢ်ဒွဲၣ်ဒီးမ့ၣ်အူဖးဆါဒ်သိး လဲၤသးပံာ်လ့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  မၤသးဒ်သိးပှၤဖိသၣ်တဂၤဒ်သိးဒီး မၤသးဒ်သိးဒီး တအီၣ်ဘၣ်အီဘၣ်ဘၣ် ဃဲၤသံကျိသံ လဲၤတၢ်န့ၣ်န့ၣ်တန့ၢ် က့ၤသံကွဲးသံ တၢ်အိၣ်သးန့ၣ်မၤဘၣ်သးယၤကန့ၣ် လၢတၢ်န့ၣ်အဃိ လၢအဝဲသ့ၣ်အတၢ်တီခိၣ်ရိၣ်မဲပူၤန့ၣ် ကဆိကမိၣ်ထီၣ်ဝဲဒၣ်လၢ တချုးလၢကဒီးလၢယနုာ်လီၤမၤတၢ်ပၢၢ်ဆၢအံၤဒီးတုၤခဲခဲအံၤန့ၣ် တချုးလၢယသံဒံးဘၣ်ဒီး ယကဘၣ်ပာ်တ့ၢ်န့ၢ်ယပှၤကလုာ် ယဘၣ်ပာ်တ့ၢ်န့ၢ်ယဖိယလံၤလၢလီၢ်ခံတစိၤ မနုၤသ့ၣ်တဖၣ်လဲၣ်န့ၣ် မ့ၢ်ဆိကမိၣ်ထီၣ်ဘၣ်ဝဲဘျီဘျီကွၢ်. မ့တမ့ၢ်ဘၣ်ခီန့ၣ် တချုးယသံဒံးဘၣ်အံၤ ယဆၢထံၣ်ဘၣ်လၢယအိၣ်ဒီးကညီ ယဆၢထံၣ်ဘၣ်လၢကညီအံၤကအိၣ်ဒီးအကီၢ်လီၤန့ၣ် ဒ်သိးကညီကန့ၢ်အကီၢ်ကအိၣ်ဒီးအကီၢ်န့ၣ် ယကဘၣ်မၤဆူၣ်ထီၣ်လီၤ ယကဘၣ်ဆီတလဲတၢ်အိၣ်သးလီၤန့ၣ် မ့ၢ်ဆိကမိၣ်ထီၣ်ဘၣ်ဝဲဘျီဘျီကွၢ်. ဘၣ်မနုၤလဲၣ်န့ၣ် ပမ့ၢ်က့ၤကွၢ်ကဒါက့ၤဖုကၠီၣ်နံၣ်အီၤဒီး မၤသကိးတၢ်ဒီးဒုၣ်ဒါ ဟ့ၣ်တၢ်ပျဲလၢ ဒုၣ်ဒါကမၤမုၢ်ကျိၤဝဲၤကွာ် မ့မ့ၢ်ကွၢ်က့ၤလၢဖုဘီကၠီၣ်ဟဲတကပၤဒီး အမါဃီလၢဒုၣ်ဒါကျါမၤသကိးတၢ်ဒီးဒုၣ်ဒါ ကမၤတၢ်ဖျိဖျိဖျါဖျါမၤတဘူၣ်မါဆီၣ်သနံး အဝဲန့ၣ် ခိၣ်နၢ်ပှၤမၤသကိးတၢ်ဖိသ့ၣ်တဖၣ်ဆီၣ်သနံး ဒီးပမ့ၢ်မၤယါန့ၣ်ဃီဒီး မ့ၢ် ပတၢ်ပၢၢ်ဆၢ 15 ယံာ်မး ပကတုၤလၢပဖီတၢၣ်လဲၣ်, 15 ယံာ်မး ကညီဖိ ပကထံၣ်ဘၣ်ပကီၢ်လဲၣ်, ကညီဖိကအိၣ်ဒီးအကီၢ်လဲၣ်. တၢ်လၢယအဲၣ်ဒိးတဲဃီန့ၣ် တၢ်လဲၤကျဲမ့ၢ်မၤသးဒ်သိးဒီး မ့ၣ်အူတခါလၢပံာ်လ့ပံာ်လ့ ကဲကဲတကဲ ကဲန့ၢ်န့ၢ်တန့ၢ် ပှၤဖိသၣ်တဂၤလၢလဲၤတၢ်ကဲကဲတကဲ လဲၤတၢ်န့ၢ်န့ၢ်တန့ၢ် ဃဲၤသံကျိသံဝံၤအံၤဒီး ဒုးအိၣ်ဒီးက့ၤတၢ်ဆီတလဲတခါမး. ပမ့ၢ်ဘၣ်ကွၢ်ဒ်သိးခဲခဲ KTLA အတၢ်ဂဲၤဆၢထၢၣ်ဝံၤန့ၣ် တဘၣ်ဘျးဒီးဒုၣ်ဒါနီတခါခါဘၣ်. တမၤသကိးဒီးဒုၣ်ဒါဘၣ်. လၢယၤတဂၤ ယတၢ်ပဲာ်ထံနီၤဖးဒီးယတၢ်ထံၣ်ဃီန့ၣ် မ့ၢ်တၢ်ပၢၢ်ဆၢတဖုလၢ အဂဲၤဆၢထၢၣ်လၢတၢ်မ့ၢ်တၢ်တီဒီးဂဲၤဆၢထၢၣ်လၢတၢ်ဘၣ်အကျဲ မ့မ့ၢ်ဒ်န့ၣ်ဒီး ဖုကၠီၣ်နံၣ် ဖုဘီကၠီၣ်ဟဲ ဒုးအိၣ်ဒီးက့ၤတၢ်ဆီတလဲဒီး ဆဲးကျၢဆဲးကျိးလိာ်သးဒီးဖီၣ်လီၤစု ဒုးပီၣ်တဲသကိး ဒီးဖုကၠီၣ်နံၣ် ဒီးဖုဘီ ဒီးသုးခိၣ်နၢၤဒါ ဒီး KTLA ကဲမ့မ့ၢ်ယါန့ၣ်လၢပၢပြးတကပၤန့ၣ် ဒုးအိၣ်ဒီးဝဲတၢ်ဆီတလဲ ပှၤလၢမၤသံမၤဝီအပှၤကလုာ် ပှၤလၢအပှၤကလုာ်ဘၣ်သံဘၣ်ဝီလၢအဃိသ့ၣ်တဖၣ် ပှၤလၢဃုအတၢ်ဘၣ်ဘျုးဒၣ်ဝဲသ့ၣ်တဖၣ် ပှၤလၢဂုာ်ကျဲးစၢးမၤဒၣ်ဝဲမုၢ်ကျိၤဝဲၤကွာ်လၢအကစၢ်တၢ်ဘၣ်ဘျုးအဂီၢ်သ့ၣ်တဖၣ်န့ၣ် အခီပညီအဝဲသ့ၣ်မ့ၢ်လဲၤဝဲဒ်န့ၣ်ဒီးကလဲၤဒၣ်ဝဲ ပှၤလၢပတူၢ်လိာ်တသ့ဘၣ်သ့ၣ်တဖၣ် ဂဲၤဆၢထၢၣ်ဒီး မ့မ့ၢ် ဖုကၠီၣ်နံၣ် ဖုကၠီၣ်နံၣ် မ့မ့ၢ် သုးခိၣ်နၢၤဒါဒီးနၢၤဒါ ကဲ နဲနမၤလၢအဝဲ တၢ်ပၢတၢ်ပြးတကပၤန့ၣ် မ့မ့ၢ်လၢသုးမုၢ်ဒိၣ်တကပၤ ယကထံ ပကဂၢၢ်န့ၢ်က့ၤပတၢ်လီၢ်တၢ်ကျဲ ပကဒုးန့ၢ်က့ၤပထံပကီၢ် မုၢ်နံၤမုၢ်သီဒီးတၢ်ဆၢကတီၢ် ပကပာ်ပနီၣ်လီၤ. ဖဲန့ၣ်ဖဲအံၤ မ့ၢ်တုၤဖဲန့ၣ်ဖဲအံၤန့ၣ် ပကမၤတုၤလၢပကန့ၢ်ပတၢ်ခွဲးတၢ်ယာ် ပကမၤတုၤလၢပန့ၢ်ပတၢ်သဘျ့လီၤ. ဒုးအိၣ်ဒီးတၢ်ဆီတလဲမးနီၤ, ဃ့ဒီးတၢ်ခွဲးတၢ်ယာ်မးနီၤ, လၢပၢပြးတကပၤန့ၣ် နရဲၣ်ကျဲၤလၢအဂ့ၤကတၢၢ်, နဲနစံးသ့စံးသ့ကတိၤ နရ့လိာ်သးဒီးထံဂၤကီၢ်ဂၤန့ၣ်န့ၣ်, မ့မ့ၢ်လၢသုးတကပၤဃီန့ၣ် လၢကညီကီၢ်ပူၤဃီန့ၣ် သုးမုၢ်ဒိၣ်တကပၤဃီန့ၣ် ယကထံ KNDO မ့ၢ်ဂ့ၤ K မ့ၢ်လဲၣ် အဝဲန့ၣ် DKBA မ့ၢ်ဂ့ၤ, အဝဲန့ၣ် KTLA မ့ၢ်ဂ့ၤ, KNLA မ့ၢ်ဂ့ၤ, လၢသုးမုၢ်ဒိၣ်တကပၤန့ၣ် ယကထၢဖှိၣ်ဝးဖှိၣ် ယကကျဲဃူကျဲဖိး, ပကအိးထီၣ်ဒၣ်က့ၤ ဆီလီၤကျဲလီၤပာ်လီၤဒၣ်က့ၤ ပသုးမုၢ်သံၣ်ဘိတဂၤလၢအတၢ်တီခိၣ်ရိၣ်မဲတဂၤ ဒၣ်ဝဲတဂၤလၢအလီၢ်အလၤဒၣ် အဝဲန့ၣ် အမူအဒါဒၣ်ဝဲ ဒုးအိၣ်ဒီးတၢ်ဆီတလဲမးနီၤ အဝဲသံသံမူမူဒီးလဲၤ, ဘၣ်ဘၣ်တဘၣ်လဲၤ, ပှၤကလုာ်သံအီၤတဘၣ်ဃးလိာ်, တုၤဒၣ်ဟဲထီၣ်ဂဲၤဆူၣ်ပျိဆူၣ်န့ၢ်တၢ်ဒီးတၢ်တဘၣ်ဃးလိာ်, မၤသံမၤဝီမၤတရီတပါပပှၤကလုာ်ဒီးတၢ်တဘၣ်ဃးလိာ်, ကဘီယူၤဟဲခးလီၤဒီး မ့ၢ်တလ့ဝဲအခၢးတကဲဒီး ဘၣ်ထွဲဒီးကသးဒီးလံာ်တဘ့ၣ် no fly zone ဝံၤဒီးဝံၤဟါမၢ်ဘှီၣ်, မ့ၢ်မနုၤဝဲန့ၣ်လဲၣ်, တၢ်ပၢၢ်ဆၢအတၢ်လဲၤကျဲဒီး ပမၤမ့ၢ်ဘၣ်တၢ်ဘၢန့ၣ်ခီလီၤဒီး မၤလၢာ်ဂီၤတၢ်ဆၢကတီၢ် မၤဘၣ်ဒဲးဘးလိာ်သးဒ်န့ၣ်ဂ့ၤမး, ပှၤကလုာ်ဘၣ်သံဘၣ်ဝီလၢပဃိကိးနံၤဒဲးဒီး ဒုးအိၣ်ဒီးကွံာ်တၢ်ဆီတလဲတခါခါမး, အါန့ၢ်မးဒီးထံဖိကီၢ်ဖိ လၢရၤလီၤသးလၢဟီၣ်ခိၣ်ချၢခဲလၢာ်, လၢကီၢ်ပူၤကီၢ်ချၢဒီးလၢကီၢ်အါဘ့ၣ်, ကဂဲၤဆၢထၢၣ်သကိးမးဃူဃူဒီး ထုးထီၣ်လဲၤထုးထီၣ်လဲၤ, ရၤလီၤလၢကညီအံၤန့ၣ် ကဘၣ်အိၣ်ဒီးအကီၢ်လီန့ၣ် ကးဒီးဃ့ကီးသတြီဒီးပာ်ပနီၣ်လီၤဒီး ဟီၣ်ကဝီၤ territory အလဲၢ်ဆံးအါအထီဆံးအါပာ်ပနီၣ်လီၤ. အဝဲန့ၣ်မ့ၢ်ဒၣ်ကညီကီၢ်လီၤ. သုမ့ၢ်ပာ်ပနီၣ်ပှၤ ပှၤတပာ်ပနီၣ်ပှၤ ပှၤ ပကပာ်ပနီၣ်လီၤဒၣ်ပသးလီၤ. မုၢ်နံၤမုၢ်သီဝဲန့ၣ် ပကမၤတုၤလၢပန့ၢ်ကညီအကီၢ်လီၤန့ၣ် ဒုးအိၣ်ဒီးကွံာ်တၢ်ဆီတလဲတခါမးနီၤ. အဝဲ 73 နံၣ် 74 နံၣ်လံဒီး ဒုၣ်ဒါအိၣ်ပှဲၤဒၣ် ကညီဟီၣ်ကဝီၤပူၤဒီး ကိးလီၤသးဃီဒီး ဘိၣ်ကၠံဘိၣ်မူ သုးခိၣ်ကျၢၢ်တဂၤတဂၤကပြုၢ်ကပြီၤဒီး နက့ၤကွၢ်က့ၤလဲၤလၢ လၢပမဲာ်ဆှးလၢာ်လံဒီး ဝဲပကဲကညီဖိ ပခိၣ်ပနၢ်တီခိၣ်ရိၣ်မဲယါန့ၣ် ဒီးပဟဲအိၣ်ဘၣ်လၢထံဒိၣ်ကီၢ်လဲၢ်ဒီး တၢ်အိၣ်သးဆီတလဲဒီး ပဝဲနာ်က့ ပထံၣ်န့ၢ်ဘၣ်တၢ်ဒိတၢ်တဲာ်အိၣ်ဒီဒူၣ်ဒီး ဒုးအိၣ်ဒီးက့ၤတၢ်ဆီတလဲမးနီၤ. အဝဲသ့ၣ်သံမူမူလဲယါန့ၣ် ယပှၤကလုာ်မ့ၢ်ဘၣ်သးသံသံ ကွၢ်ဖဲဒုၣ်ဒါဘၣ်သးမၤန့ၣ်မး ပယီၤဒုၣ်ဒါထိလီၤဒီးကျိဒီးစ့တစဲးတမှဲၤဒီး ပျၢ်ထီၣ်န့ၢ်ဒုၣ်ဒါဖဲသး လဲၤထီၣ်မၤသံမၤဝီ အပှၤကလုာ် ဖဲဘၣ်သးမၤဝဲ ဆိထီၣ်ဝဲဒူသဝီ မၤတရီတပါ ပပှၤကလုာ်ဖဲဒၣ်ဘၣ်သးမၤဝဲ ဒီးပတဲလၢပမၤတၢ်ပၢၢ်ဆၢသ့ဒၣ်ဝဲန့ၣ် ပတဲလၢပဒုးထံဒုးကီၢ်သ့ဒၣ်ခါန့ၣ် တၢ်ထဲန့ၣ်မးဒီးပကျ့ၣ်လီၤန့ၣ် ပမဲာ်ဆှးလၢာ်လံဒီး ဒ်ပမ့ၢ်ကညီဖိတဂၤလၢ ပှၤမ့ၢ်တပာ်ပနီၣ်ပှၤဘၣ်န့ၣ် ပပာ်ပနီၣ်လီၤပသးလၢပှၤကညီဖိတဂၤဒီး ခိၣ်နၢ်တၢ်တီခိၣ်ရိၣ်မဲဒ်န့ၣ် လၢပကွၢ်လီၤန့ၣ် ပှၤဘၣ်ဂၤဂၤန့ၣ်မး ဒီးကိးလီၤအသးလၢကညီဖိတဘူၣ်လၢၤဘၣ်. လၢတၢ်န့ၣ်အဃိဒီး လၢခံကတၢၢ်န့ၣ် ယဘၣ်သးဟ့ၣ်ဂံၢ်ဟ့ၣ်ဘါခီန့ၣ် လၢယတၢ်ကွၢ်ဒီးယဲန့ၣ် တၢ်ပၢၢ်ဆၢအမ့ၢ်အတီဒုး မ့ၢ်ဒၣ် KTLA ကီၢ်သူလ့ၤသုးမုၢ်ဒိၣ် လၢသုးခိၣ်နၢၤဒါ ထုးဖးအသးဒီး ဂဲၤဆၢထၢၣ်က့ၤလၢတကတီၢ်ညါအံၤလီၤ. လၢတၢ်န့ၣ်အဃိန့ၣ်န့ၣ် ပဝဲဒၣ်လၢ ပစံးလီၤသးပမ့ၢ်ကညီဖိသ့ၣ်တဖၣ်န့ၣ် ပမ့ၢ်လီၤကီဘၣ်က့ၤပထံသဘျ့ကီၢ်သဘျ့န့ၣ် ဃုထၢဝဲဒၣ်ကျဲလၢ တၢ်ပၢၢ်ဆၢတဖုလၢအတဘၣ်ဘျးဒီးဒုၣ်ဒါဘၣ်, ဒုၣ်ဒါတဒုးအိၣ်ထီၣ်ဘၣ်, ဒုၣ်ဒါတအိၣ်လၢအလီၢ်ခံဘၣ်, ဒုၣ်ဒါတဟံးစုနဲၣ်ကျဲဘၣ်, တဃုအကစၢ်တၢ်ဘၣ်ဘျုးဒၣ်ဝဲဘၣ်န့ၣ် ပကဂဲၤဆၢထၢၣ်သကိးဃုာ်ဒီးအီၤဃူဃူဖိးဖိးဒီး ပကဆီၣ်ထွဲသကိးကီၢ်ပူၤကီၢ်ချၢလၢကီၢ်ကိးဘ့ၣ်ဒဲး လၢပတမ့ၢ်ဝဲဒၣ် ဒုၣ်ဒါအပှၤဘၣ်သ့ၣ်တဖၣ် ဒုၣ်ဒါအတံၤသကိးဘၣ်သ့ၣ်တဖၣ်န့ၣ် ပကဂဲၤဆၢထၢၣ်သကိးဃူဃူဒီး ပကဆီၣ်ထွဲသကိးဝဲဒၣ် KTLA မ့ၢ်ဂ့ၤ, KNLA လၢအဂဲၤဆၢထၢၣ်လၢအပှၤကလုာ်အဂီၢ်မ့ၢ်ဂ့ၤ, KNDO လၢအဂဲၤဆၢထၢၣ်လၢအပှၤကလုာ်အဂီၢ်တီတီလိၤလိၤမ့ၢ်ဂ့ၤ, DKBA တနီၤလၢအဂဲၤဆၢထၢၣ်လၢအပှၤကလုာ်အဂီၢ်တီတီလိၤလိၤမ့ၢ်ဂ့ၤ, BGF လၢအအဲၣ်ဒိးမၤတၢ်လၢအပှၤကလုာ်အဂီၢ်မ့ၢ်ဂ့ၤ, ထုးဖးသးဒီးပှၤလၢအမၤသကိးတၢ်ဒီးဒုၣ်ဒါသ့ၣ်တဖၣ်ဒီး ဟဲက့ၤပာ်ဖှိၣ်ထီၣ်က့ၤသးဃူဃူဖိးဖိးန့ၣ် မ့ၢ်ပတၢ်ကွဲမုာ်ဘၣ်က့ၤလိာ်သးဒီး ပကဂဲၤဆၢထၢၣ်မၤသကိးဃူဃူဖိးဖိးန့ၣ် မ့ၢ်ပဝဲဒၣ်ကညီဖိလၢကီၢ်ပူၤကီၢ်ချၢ ကမျၢၢ်မ့ၢ်ဂ့ၤ ခိၣ်နၢ်မ့ၢ်ဂ့ၤ အတၢ်လိၣ်ဘၣ်န့ၣ်လီၤ. လၢတၢ်န့ၣ်အဃိဒီးတကတီၢ်ညါအံၤန့ၣ် ယဟဲဒီးကတိၤလီၤတၢ်တဆံးတက့ၢ် ဟ့ၣ်ဂံၢ်ဟ့ၣ်ဘါလိာ်သး ဒီးပာ်ဖျါထီၣ်တၢ်အိၣ်သး ဒီးစံးဘျုးဘၣ်ဒၣ်က့ၤပှၤလၢအဟ့ၣ်ဂံၢ်ဟ့ၣ်ဘါယၤသ့ၣ်တဖၣ် ဒီးကးထီၣ်မုၢ်တနံၤအံၤဒီးဆူညါခီန့ၣ်န့ၣ် တၢ်လီၢ်ဖဲဒၣ် KTLA အပှၤမၤသကိးတၢ်တဂၤလၢ်လၢ် အိၣ်ဝဲအလီၢ်န့ၣ် KTLA န့ၣ် ကဘၣ်မူဒီးဖဲန့ၣ် အါန့ၢ်မးဒီး ပကဂဲၤလိာ်သကိး ဒီးပကထံၣ်ဘၣ်ဝဲဒၣ်လၢကညီန့ၣ်အိၣ်ဒီးအကီၢ်န့ၣ်လီၤ. လၢခံကတၢၢ်န့ၣ် ယအဲၣ်ဒိးတဲလၢ ယွၤကဆိၣ်ဂ့ၤက့ၤဝဲဒၣ်ပှၤလၢအကွၢ်တၢ်လၢကလံၤကျါ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ် ကမျၢၢ်လၢအဆီၣ်ထွဲတၢ်ကိးဂၤဒဲး, ဒီးခိၣ်နၢ်သရၣ်သမါလၢအဂဲၤဆၢထၢၣ်ဂဲၤလိာ်တၢ်လၢအပှၤကလုာ်အဂီၢ်တီတီလိၤလိၤကိးဂၤဒဲး, ယွၤတၢ်ဆိၣ်ဂ့ၤအါကလီၤဘၣ်လၢပှၤကညီဖိ လၢအဲၣ်တၢ်မ့ၢ်တၢ်တီသ့ၣ်တဖၣ်အလိၤ, မ့ၢ်ဒၣ်ယတၢ်ကတိၤဆၢဂ့ၤဆၢဝါဒီးကျၢၢ်တံၢ်ဂ့ၤလၢလီၢ်ခံန့ၣ်လီၤ. တၢ်ဘျုးလီၤ.